ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ဖဲပူၤကွံာ်တသီခံသီဒီး ပှၤတနွံဖိခံနွံဖိ တလါဖိခံလါဖိ ပှၤဆှၢန့ၢ်ယၤတၢ်ဂီၤအိၣ်အါမး ဒီးလၢတၢ်ဂီၤတခါအံၤအကျါဒီး ယဆိကမိၣ်သးလၢယတတဲဘၣ်. နာ်က့န့ၣ်ဒီး ယကွၢ်က့ၤဒ်သိးလၢ ကမျၢၢ်အါဒံအါဂၤ တဲဝဲလၢနထံၣ်ဒ်လဲၣ် နတၢ်ဆိကမိၣ်ဒ်လဲၣ်, ဒီးအဝဲဒၣ်မ့ၢ်ဒၣ်ယအဲၣ်ဒိးပာ်ဖျါထီၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲဒၣ် တၢ်လီၤဆီဒုးတမ့ၢ်တၢ်နီတမံၤဘၣ်, မ့ၢ်ဒၣ်ပဖုဘၣ်ပကူ, ဖုဝါခိၣ် လၢ မၤတ့ၢ်တၢ်လံ ပှၤအါဂၤ မုၢ်လၢ်ပှၤအါဂၤခိးကွၢ်, ဒီးအဝဲအံၤမ့ၢ်ဝဲဒၣ်တၢ်လဲၤထံၣ်လိာ်သးဒီး ကီၢ်ပယီၤသုးခိၣ်ကီၢ်ဆၢ ဗိုလ်မှူးချစ်သူ ဒီးကတိၤသကိးတၢ်, ဒီးပကကနၣ်သကိး ဒီးတၢ်ကတိၤသ့ၣ်တဖၣ်အံၤ ပဝဲကိးနီၢ်ဂၤဒဲး ပကဟ့ၣ်ဒီးပတၢ်ထံၣ်ဒ်လဲၣ် ပတၢ်ဆိကမိၣ်ဒ်လဲၣ်, ဒီးယကတဲစ့ၢ်ကီးတစဲးဖိ တၢ်ကဲဘျုးကဲဖှိၣ်အိၣ်ဒ်လဲၣ် တၢ်တကဲဘျုးကဲဖှိၣ်ကအိၣ်ဒ်လဲၣ်, ယကတဲသကိးတစဲးဖိ, တၢ်မုၢ်လၢ်အိၣ်ဒ်လဲၣ်, တၢ်မုၢ်လၢ်တအိၣ်ဒ်လဲၣ်, ပကတဲသကိးတစဲးဖိ. အဃိဒီးတချုးဒံးလၢပလဲၤဒံးလၢတၢ်ကွၢ်တၢ်ဂီၤမူဖိဝဲအံၤဘၣ်, တၢ်တဲသကိးဝဲအံၤဘၣ်န့ၣ်ဒီး ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ခဲပကကွၢ်သကိးတၢ်ဂီၤမူ, တၢ်ဂီၤမူတထီဘၣ်, အိၣ်ဒၣ် 4 မံးနံးဖိလီၤ. ပကကွၢ်တုၤလၢအကတၢၢ်ဒီးပကတဲသကိးအဂ့ၢ်အကျိၤ ဒီးပကတဲသကိး ပကပာ်ဖျါထီၣ်သကိးပတၢ်ထံၣ်တၢ်ဆိကမိၣ်န့ၣ်, အဃိန့ၣ်ဒီး ပကကွၢ်သကိးတၢ်ဂီၤမူအံၤတစဲးဖိ. ပကလဲၤ zero. အဝဲန့ၣ်တနံၤညါန့ၣ်ဒီး တဂီၤလၢခါဆူညါ အဝဲန့ၣ်ဒီး ပဝဲပကဲဝဲန့ၣ် ကဆၢတဲာ်အခါန့ၣ်ဒုး တဲတဲလံမ့ၢ်နီၤ, တဲတဲလံ, ဘၣ်လၢဝဲန့ၣ် လါလဲတၢ်မၤစၢၤလံဘၣ်ခါဘၣ် အီလီၤဘၣ်, ဒ်ဒီးတၢ်မၤသကိးလၢပကဒဲဒဲဘၣ်ဒိလိာ်သး လၢတက့ၢ်ပတဒိလိာ်ဘၣ်, အဃိသတးန့ၣ်ဒီး ပကွဲးစၢၤထီၣ်လၢဝံၤ ဆၢတဲာ်ဝံၤလံ, ပထံၣ်ဘၣ်မး ပတဒိးထံၣ်လိာ်ဘၣ်, နဆၢတဲာ်ဝံၤလံ ပလဲၤတၢ်ဆၢတဲာ်လီၤ. အဃိသတးန့ၣ် လၢခံတပတီၢ်န့ၣ်ဒီး အဝဲပတဲဖျါန့ၢ်ဒံးခဲလၢာ်တသ့ဘၣ်မ့ၢ်နီၤ, ပခဲလၢာ်ပာ်အိၣ်မးဒီးအဝဲန့ၣ် သုးဝီ အိၣ်ဖျဲၣ် အဝဲန့ၣ်ခံ အဝဲဒီးအဝဲန့ၣ် အဝဲယကၠိယၤနၤဒီးပကျဲးပာ်စၢ်ဂ့ၢ်အိၣ် ဖဲကီးဒုးခါမ့ၢ်ဘၣ်လၢပဘၣ်ကိၢ်ဘၣ်မၤဒီးဘၣ်မၤလီၤ. နာ်က့ဒီး ဒ်သိးလၢတနံၤညါပထံၣ်လိာ်သးဒီး ဒ်သိးလၢခံလၢလာ် အဝဲန့ၣ်ဝဲၢ်မဲလီၤခံဒီးဖုကဘီၣ်ထီၣ် ဖုမဲလီၤခံဒီးဝဲၢ်ကဘီၣ်ထီၣ်က့ၤ ဒ်သိးလၢတၢ်လဲၤပူၤဝဲဒၣ်န့ၣ် ဖျါလိာ်သးတၢ်ကမၣ်ကွၢ်တဲာ် န့ၣ် တၢ်တူၢ်ဘၣ်နီၢ်သုကိးဂၤဒဲးနီၤ တၢ်ဘျုး အဝဲတၢ်လီၤဖးန့ၣ်ဖဲ 24, 24 လၢ ဒီတလါန့ၣ် ပတၢ်ကတဲာ်ကီး မ့ၢ်တကီၢ်ဖးတခီဘၣ်ဖးဒီး တမ့ၢ်ဘၣ်, ပကီၢ်ဖးဘၣ်မၤသးန့ၣ် မၤတလီၤဘၣ်, တၢ်ဆူၣ်န့ၣ်တလီၤဘၣ် တလီၤနီတစဲးဘၣ်, ဒီးမၤတဂ့ၤတဘၣ်မၤဘၣ်လီၤ. တၢ်ကဲန့ၣ် ဒီတလါန့ၣ် ပကီၢ်ပူၤကီၢ်ပူၤဒီး ပကဘျုးတၢ်မဲာ်သးပူၤ အဝဲန့ၣ် ယအဲၣ်ဒိးတဲန့ၣ် တၢ်လီၤဘျီခါန့ၣ် တၢ်ညၣ်ပျဲၢ်ဘၣ်ဖုၣ် ယအဲၣ်ဒိးတဲလၢ တၢ်ဖိလၢ်တၢ်မၤ တၢ်ဖိတၢ်မၤ ပမၢတၢ်န့ၣ် တၢ်တီခိၣ်မဲဘၣ် ပဲာ်ထံနီၤဖးဝဲတဘၣ်, အဝဲပဲာ်ထံနီၤဖး ဘၣ်ထံနီၤဖး ဘၣ်မၤဘၣ်ဝဲန့ၣ် ပလီၤတိၢ်ဝဲတၢ်ကဲဘၣ်, အဃိန့ၣ် ပတပာ်ဒံးဘၣ်မၤမတၤမၤလီၤ, အဃိန့ၣ် ပတပာ်ဒံးဘၣ်စီၤထံစီၤဝါန့ၣ် တၢ်မၤန့ၣ် အဃိန့ၣ် ပန့ၢ်ပှၤတဂၤတၢ်ကမၤဘၣ် ပှၤတဂၤတၢ်မၤန့ၣ် အါဂၤတၢ်မၤန့ၣ် တၢ်မၤပှၤန့ၣ် ပလီၤဖးန့ၣ်တၢ်လီၤမ့ၢ် ဒီးပ ပလီၤဖးလီၤန့ၣ် ပကဲဖးန့ၣ် တၢ်ဆံကပ့ၤလီၤ. အဃိန့ၣ်န့ၣ် ပှၤ တၢ်တကၠိၤပှၤလၢအအိၣ်ဝဲဒၣ် မ့ၢ် 10 ဂၤန့ၣ်န့ၣ် အဖျိထီၣ်ကၠိဝံၤ 18, ဖျိထီၣ် 12 ဝံၤ ထီၣ်ခီလ့ၣ်ကၠိဝံၤမၤတၢ် သုးခိၣ်ကျဲမူမူနီၢ်နီၢ် ကဲပှၤတကၠိၤ, အဃိန့ၣ် သုးခိၣ်ကျဲန့ၣ် ကကဲဘူးတန့ၣ်န့ၣ် မ့ၢ်တန့ၣ် တၢ်မ့ၢ်ဘၣ် အဃိန့ၣ်န့ၣ် အဝဲန့ၣ်တဂၤမ့ၢ်လၢအကတၢၢ်တမံၤလၢ တၢ် ပထံၣ်ဘၣ်ဒီးတၢ်မၤတနီၤဂၤန့ၣ် ဟါမၢ်ကွံာ်ဒီးကဲဘူးဒီး ပကွၢ်က့ၤနီၤ တၢ်လီၤဖးန့ၣ်လၢအအိၣ် နာ်က့ဒီး ကဲန့ၣ်ကဲန့ၣ် တၢ်လီၤဖးန့ၣ်အမံၤထံလီၤ ပကဘၣ်တၢ်မံၤမံၤထံ ကီၢ်ပူၤကျဲကိးပူၤလီၤ. အဃိန့ၣ် ပကဲဒီး လၢခံကတၢၢ်ပကဲန့ၣ် တထံၣ်ဒီးန့ၣ် တထံၣ်လၢတထံၣ်လၢ လဲၤတုၤလၢဝဲလီၤန့ၣ်နပာ် တထံၣ်လၢတခါတထံၣ်လၢပတဲဒီး စံးဆၢတဲလဲၣ် ယမၤမ့ၢ်လဲၣ်လီၤ. ယဘၣ်မ့ၢ်န့ၣ် ယမီၢ်ခိၣ်န့ၣ် တၢ်ထံၣ်လိာ်ကီဒိၣ်တၢ်နၢ်ပၢၢ်တၢ် တၢ်နၢ်ပၢၢ်လိာ်သးန့ၣ် ဒိၣ်တၢ် တၢ်ဖံးတၢ်ဖီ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 တၢ်ဖီ အဃိန့ၣ် တၢ်ထံၣ်ကဒီးဘၣ်မ့ၢ် ဖုဖုဖျါဖျါယၤန့ၣ် ဖီၣ်ဃ့န့ၣ်လီၤန့ၣ် ဖုဖုဖျါဖျါယၤန့ၣ် စံးဒီးတၢ်နာ်န့ၣ်တဂၤ ဒီးတၢ်နၢ်ပၢၢ်တၢ်သ့ ဒီး အဃိန့ၣ်ဒီး လံာ်ဒိန့ၣ် လံာ်တဲကၠီၤတဲာ်တဲဘၣ်န့ၣ် အဃိန့ၣ် ပကူၣ်န့ၢ်ပှၤမး ပတၢ်လဲၤကူၣ်န့ၢ် ပကူၣ်န့ၢ်ပှၤန့ၣ်မး တၢ်မ့ၢ်န့ၣ်ယဲယကူၣ်ဘၣ်န့ၣ် ယကူၣ်ဘၣ်န့ၣ် လဲၤကဲထီၣ်ပှၤကဲထီၣ်န့ၣ် ယကဲထီၣ် တၢ်ဂီၤဆၢသူဆၢဝါ အဝဲအလီၤဖး တၢ်ဂီၤဒီး ဆၢသူ လံာ်လီၤဖး အဝဲသ့ၣ်ဆၢဝါလီၤဖး အိၣ်သၢဖုသၢဖုလၢန့ၣ် ကဲ ကဲ မ့ၢ်တၢ်ကိးနဲၣ်န့ၣ် အပျံၤလိာ်သးတၢ်ဝံၤဒီး အဝဲဒၣ်ကပာ်ဖိလူပာ်ဖိန့ၣ် ယဲၢ်န့ၣ် တၢ်ဖီခိၣ်တၢ်ပူၤန့ၣ် တၢ်ဖီခိၣ်တၢ်ပူၤ တၢ်ဖီလာ် တၢ်ဖီလာ်တၢ်ပူၤ တၢ်ဖီလာ်တၢ်ပူၤ ဝဲယကီၢ် ဆၢဝါ ဆၢသူ ဆၢဂီၤ ဟဲထီၣ်တခီတၢ်မၤလိဖိဃီ ဖဲတၢ်န့ၣ် ဟဲထီၣ်တခီတၢ်မၤလိဖိဃီ အဝဲန့ၣ် တၢ်ဂီၤခိၣ်ဟဲ တၢ်သူခိၣ်ဟဲ ဟဲတဲလီၤတၢ် တဲ အတၢ်န့ၣ်လီၤဘၣ်န့ၣ် ခိၣ်နၢ်ကဲကဲန့ၣ် ဘၣ်သးတၢ်ကလၢၤလီၤ ဒီးဖိသၣ်ကဲကဲန့ၣ် အဝဲကဲဒံးဘၣ် ဒီးတၢ်ဖံးတၢ်မၤန့ၣ်ကဲလီၤမး အခဲန့ၣ်ခိၣ်နၢ်ကဲန့ၣ်ထီၣ်ဒီး အဝဲ ဒိကီၢ်ဆၢန့ၣ် ခိၣ်နၢ်န့ၣ် အဝဲဟီၣ်ကီၢ်န့ၣ် လၢရူၢ်နီတမံၤဘၣ် ဟါမၢ်တၢ်ဖဲန့ၣ် အဝဲန့ၣ် ကီၢ်ဆၢန့ၣ်ကဲခဲလၢာ် လၢပလဲၤပာ်မၤတခီ အဝဲ ပလဲၤဒုးတခီဒီး အပှၤသံဘၣ်ဒိ အဝဲမဟါကဖဲခဲတၢ်န့ၣ် ဟဲဒုးတခီဒီးပှၤ အပှၤသံဘၣ်ဒိ ပပလၢၢ်ဘၣ်ဒုးတခီ ပကီၢ်ပလၢၢ်ဘၣ် အဃိန့ၣ် ယဲယဲန့ၣ်န့ၣ် တဂ့ၤန့ၣ် အတၢ်အိၣ်သးန့ၣ်ခဲန့ၣ် တၢ်ဂီၤတၢ်ဖံးတၢ်ဝါစ့ၢ်ကီး လံာ်လၢန့ၣ် ပှၤတတဲဘၣ်ပှၤတတဲန့ၣ် အဃိန့ၣ် ယတၢ်တဲဘၣ်န့ၣ်န့ၣ် လၢပဝဲဟီန့ၣ်န့ၣ် ယတၢ်လံာ်ယတသ့လီၤ အဝဲဒၣ်ပထံၣ်လၢပထံၣ်လၢပထံၣ် အဝဲ ကဲ တၢ်ဂ့ၢ်တၢ်ကျိၤဒ်တဲဝဲဒ်ပှၤဒိတကတၢၢ်ဘၣ် န့ၣ်ဒၣ်တကုာ်ဖိ အဃိန့ၣ်ဒီး ပကဟဲက့ၤကဒါဖဲဒီး ပကတဲသကိးမၤဃးဒၣ် ပဖုသးပှၢ်ထံၣ်လိာ်သးန့ၣ်လီၤ. ပဖုသးပှၢ်ဒ်လဲၤထံၣ်လိာ်သးဒီးသုးခိၣ်ဆံသူၣ်တအါန့ၣ် သၢဘျီလွံၢ်ဘျီဘၣ်. ဒ်သိးလၢတၢ်ရဲၣ်တၢ်ကျဲၤသ့ၣ်တဖၣ် ကရဲၣ်ကျဲၤက့ၤဝဲ ဒီးရဲၣ်ကျဲၤဝဲမျိုးမျိုး လၢ KNA တၢ်ရဲၣ်တၢ်ကျဲၤမ့ၢ်ဂ့ၤ ပသ့ၣ်ညါဖုသးပှၢ်ပာ် ဒီးလၢကမၤတမံၤဂ့ၤတမံၤဂ့ၤ ကဲ တၢ်ဘျုးတၢ်ဖှိၣ်လၢကန့ၢ်ဝဲဒၣ် ပဖုသးပှၢ် မ့ၢ်ပပှၤကညီကလုာ် ဒီတကလုာ်ညါကန့ၢ်တၢ်ဘျုးတၢ်ဖှိၣ်အဂီၢ်န့ၣ်န့ၣ် အဝဲအံၤဖုသးပှၢ်တၢတခါန့ၣ် ပက့ၤအီၤလၢ credit ခီဖျိဒီးအဝဲမ့ၢ် ခိၣ်နၢ်တဂၤလၢနုာ်လီၤလၢတၢ်ကရၢကရိပူၤဒီးကတိၤသကိးဒီး ဒုးအိၣ်ထီၣ်တၢ်ဂ့ၢ် တၢ်ဃူတၢ်ဖိးနာ်ဝဲလၢပပှၤကညီအံၤန့ၣ်န့ၣ် ပကဒဲကဒဲပဖီၣ်လိာ်သးစုမ့ၢ်န့ၢ် ဒီးပမ့ၢ်အိၣ်ဃူအိၣ်ဖိးက့ၤ တပူၤဃီ ဒီးထီဘိန့ၣ် ယဲယတဲတ့ၢ်န့ၣ်လီၤ. တၢ်လၢတၢ်အိၣ်ဃူအိၣ်ဖိးသ့န့ၣ်ဒီး ကဘၣ်မ့ၢ်ဒီးထံကီၢ်တၢ်သိၣ်တၢ်သီ ဒိးသဲစး တၢ်ဘျၢလၢတၢ်ပာ်လီၤဒီးပှၤကိးဂၤဒဲးကဘၣ်ဟဲက့ၤအိၣ်န့ၣ်လီၤ. လၢနတၢ်ထံၣ်ယတၢ်ထံၣ် ယတၢ်မၤသ့ နတၢ်မၤသ့ ယတၢ်နၢ်ပၢၢ် ယတၢ်နၢ်ပၢၢ်ဒီး အဝဲန့ၣ်ကဲလီၤသးတသ့ဘၣ်. ထီဘိန့ၣ် ယတဲဂ့ၤလိာ်သးလီၤ. အဃိန့ၣ်ဒီး အဝဲဒ်လဲၤကတိၤတၢ်ဃူတၢ်ဖိးနာ်က့ဟီန့ၣ်ဒီး ဒ်သိးပတဲတ့ၢ်န့ၣ်လီၤ. အဝဲမ့ၢ်တၢ်ခီၣ်ထံး ခါလၢဒ်သိးလၢ တၢ်နာ်လိာ်သးကအိၣ်ထီၣ်အဂီၢ် ဒီးဟ့ၣ်ဝဲအဒိ ဒ်သိးပှၤလဲၤထံၣ်လိာ်သးလၢကရံၣ်နံၣ် ပဖုသးပှၢ် ရဲၣ်ကျဲၤဝဲလၢကရံၣ်နံၣ် ဒ်သိးလၢ ကရံၣ်နံၣ်ဖိသ့ၣ်တဖၣ် ကအိၣ်ဃူအိၣ်ဖိးက့ၤ ဆၣ်သူဆၣ်ဂီၤ ဆၣ်ဝါဆၣ်လါ ဆၣ်ဘီ ဆၣ်လုၢ် ကွၢ်လၢဆၣ်န့ၣ် အဃိဒီးဖုသးပှၢ်ရဲၣ်ကျဲၤဝဲဒီး လၢခံတၢ်ဖံးသကိးမၤသကိးတၢ်နာ်န့ၣ်လိာ်သးဒီး ကရံၣ်နံၣ်ဒီးနထံၣ်ဘၣ်လံ ဒီးပကရံၣ်နံၣ်န့ၣ် အဝဲပာ်လုၢ်ပာ်ပှ့ၤဒီးပာ်ကဲဝဲဒၣ်ဖုဘီဒိၣ်မးန့ၣ်လီၤ. အဝဲန့ၣ် ပဒိးတဲညါန့ၣ်ဒီး အဃိန့ၣ်ဒီးဖုဘီ လၢပှၤကညီဖိအကျါန့ၣ်ဒီး ဖုဘီစ့ၢ်ကီးနုာ်လီၤ ဒီးကတိၤသကိးတၢ်ဒီး BGF ဒီးခိၣ်နၢ်သ့ၣ်တဖၣ်အံၤ ဒီးတဲသကိးတၢ်ဘၣ်ဃးလၢ ဒ်သိးပမိၢ်မူဆံသူၣ်တဲဝဲလီၤ. ပတအီၣ်လါလဲလၢၤဘၣ်. လၢညါတအီၣ်လါလဲတဘျီန့ၣ် သုနီၣ်ဘၣ်လီၤ. အဝဲန့ၣ်ဖးယံာ်ဖိလံ နာ်က့ဒ်ပတတဲလၢၤဘၣ်. ခဲအံၤဒ် ပသ့ၣ်ညါလီၤကိးဂၤဒဲးလီၤ. BGF ဒီးလါလဲအိၣ်န့ၣ် တဘျီတနီၤနီၤန့ၣ်ဒီးတဲလၢ ဆံသူၣ်ကစၢ်ဟ့ၣ်လီၤ. တနီၤနီၤန့ၣ် ဆံသူၣ်န့ၢ်ဒံးတၢ်မၤစၢၤလၢကီၢ်ပယီၤဒီးတၢ်လီၤဒ်လီၤဒ်လဲၣ်ဂ့ၤ ဒီးအဝဲန့ၣ်ခါဒ်တမ့ၢ်ပမူပဒါဘၣ် ဒ်လီၤဂ့ၤဒ်လဲၣ်ဂ့ၤန့ၣ်န့ၣ် ထီဘိပတဲတၢ်လၢဆံသူၣ်န့ၣ်ဒီး ပှၤဖျဲး ဘၣ်ဃးလၢတၢ်ဖံးတၢ်မၤဒ်န့ၣ်တကပၤန့ၣ် ဘၣ်ကျၢၢ်ဘၢဝဲဒၣ် ကမျၢၢ်ဒ်လဲၣ် ဘၣ်ကျၢၢ်ဘၢခိၣ်နၢ်ဒ်လဲၣ် ဘၣ်ယီၢ်ဘၢခိၣ်နၢ်ဒ်လဲၣ် အဝဲသ့ၣ်ရဲၣ်ကျဲၤဝဲန့ၣ်လီၤ. မူဆံသူၣ်န့ၣ် အဃိန့ၣ်ဒီး ဘၣ်သ့ၣ်သ့ၣ်လၢပသုးဖိလါလဲန့ၣ်ဒီး ဆံမူသူၣ် လုၢ်အီၣ်ဝဲကန့ၢ်လီၤ. ဘၣ်မနုၤလဲၣ် ဆံသူၣ်မၤရၤ လၢဘၣ်ဃးဝဲဒၣ်ဒီး mafia တၢ်ဖံးတၢ်မၤကျါန့ၣ် တၢ်ဟဲနုာ်အါအါဂီၢ်ဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ Asia Freeway လၢပူၤကွံာ်လၢတၢ်ဘၣ်လီၢ်ဘၣ်စးဒံးအခါန့ၣ်ဒီး တၢ်ဟဲနုာ်အါဂီၢ်ဂီၢ်လီၤ. အဃိဒီးပဘိၣ်မူဆံသူၣ်အဖီကရၢမ့ၢ်ဂ့ၤ, အခးစံနိၣ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်ဒီး အဝဲသးမိၢ် လုၢ်အီၣ်ဝဲဒၣ်အသုးမုၢ်သံၣ်ဘိန့ၣ် တၢ်ဂ့ၢ်ကီတအိၣ်ဘၣ်. မ့ၢ်တလုၢ်အီၣ် မ့ၢ်တမၤသကိးတၢ်က့ၤဒီးပယီၤန့ၣ် အဝဲန့ၣ်မ့ၢ်အတၢ်ဂဲၤလိာ် ဒီးပနၢ်ဟူစ့ၢ်ကီး ဘိၣ်ဆံသူၣ်န့ၣ်ဒီး အဒိဒီးအဝဲသ့ၣ်ကိးဝဲဒၣ် ကိးက့ၤဝဲဒၣ်ဖုဘီမ့ၢ်န့ၣ် ဖုဘီဒ်လဲၣ်လၢဒ်သိးကကိးက့ၤဘိၣ်ဆံသူၣ် ကမၤဃူမၤဖိးဝဲဒၣ်. ဘူးဆံသူၣ် ကကိးလိာ်သးတမ့ၢ်ဘၣ် ဒ်သိးကနၢ်ပၢၢ်လိာ်သး, မ့ၢ်နၢ်ပၢၢ်လိာ်သးန့ၣ် ဆံသူၣ်ဟီန့ၣ်ဒီး ဒွးဝဲဒၣ်လၢ သုးခိၣ်ကျၢၢ် ဖုဘီမ့ၢ်ဟဲက့ၤဖီၣ်လိာ်သုကဒီးန့ၣ် ဝံၤလံ, ဘၣ်မနုၤလဲၣ်န့ၣ်ဒီး သုးက့လၢအဂၤန့ၣ်ဒီး ဘိၣ်မူဆံသူၣ်ကျဲၤပရဲလီၤ, ဒ်သိးသုးက့နွံသုးက့ဃုကျါန့ၣ်, အဃိဒီးဖုဘီဒီးအဝဲဒ်သိးလၢ ဆံသူၣ်ကဟဲက့ၤမၤသကိးတၢ်ဒီး ဒီးဆံသူၣ် BGF တၢ်ကရၢကရိန့ၣ် မ့ၢ်က့ၤပာ်ဖှိၣ်သးပှၤကညီကျါဒီး မ့ၢ်ဆၢထၢၣ်က့ၤတဲာ်တဲာ်ဖျုးဖျုးဒီး ပကသူၣ်ထီၣ်ပှၤကညီထံကီၢ်လီၤ. အဝဲန့ၣ် ဒီးဆံသူၣ်ဟီန့ၣ်ဒီး အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ် ဖီၣ်လိာ်က့ၤသးစုဒီး ဖုဘီမ့ၢ်န့ၣ် ဖုဘီမ့ၢ်နၢ်ပၢၢ်အီၤန့ၣ်ဒီး သုးက့ယဲၢ်မ့ၢ်နၢ်ပၢၢ်က့ၤအီၤန့ၣ်ဒီး ဘၣ်မနုၤအဝဲပၢဝဲဒၣ်ဟီၣ်ခိၣ်တၢ်လီၢ်တၢ်ကျဲဒီးအသုးမုၢ်သံၣ်ဘိန့ၣ် လါမုၢ်လါလဲအိၣ်လံ, ဒီးအ business အ resource လၢအကကွၢ်ထွဲဒၣ်သုးဖိန့ၣ်အိၣ်လံ, ဒီးကမၤဝဲဒၣ်မုၢ်ကျိၤဝဲၤကွာ်ဒီး အဝဲသ့ၣ်သုးက့ယဲၢ် ပဖုဘီမ့ၢ်အၢၣ်လီၤတူၢ်လိာ်ဒီးတၢ်ရဲၣ်တၢ်ကျဲၤန့ၣ်ဒီး အဝဲန့ၣ်က့ၤက declare ဒီး ကဒိးဒီးထံကီၢ်ပဒိၣ်ပှၤဒီးကသူၣ်ထီၣ်ကီၢ်သူလ့ၤယ့ၢ်လီၤ. အဝဲန့ၣ် မ့ၢ်ဒ်န့ၣ်ဟီန့ၣ်ဒီး တၢ်ထံၣ်လိာ်သးဝဲအံၤန့ၣ် ယတဲအီၤထဲန့ၣ် အဘျုးအဖှိၣ်ကအိၣ်ထဲလဲၣ်လၢပပှၤကညီကလုာ်အဂီၢ်န့ၣ်, အဝဲန့ၣ်ဒီး ယတတဲအါလၢၤဘၣ်, ယတဲအီၤထဲန့ၣ်တခါ, ဒီး ပကလဲၤဆူညါတခါ, ဗိုလ်မှူးချစ်သူ မ့ၢ်ပှၤတဂၤလၢအမၤသကိးတၢ်ဒီးပယီၤနံၣ်အါလါအါကတၢၢ် လၢတၢ်ပၢၢ်ဆၢလီၤဖးအကျါ, ပထံၣ်ဘၣ်လၢ အဝဲဒၣ်ဒီးအတၢ်ဖံးတၢ်မၤမ့ၢ်ဂ့ၤ, မၤသကိးတၢ်လၢကျဲကိးကပၤကိးကပၤ, လၢမုၢ်ကျိၤဝဲၤကွာ်မ့ၢ်ဂ့ၤ, လၢတၢ်ကၠူဆိကီၢ်ကးတၢ်ဖံးတၢ်မၤမ့ၢ်ဂ့ၤန့ၣ်ဒီး ဗိုလ်မှူးချစ်သူ မ့ၢ်ပှၤတဂၤလၢမၤသကိးဒီးပယီၤဘူးဘူးတံၢ်တံၢ်န့ၣ်လီၤ. အဃိန့ၣ်န့ၣ် ခဲခဲအံၤန့ၣ်န့ၣ် ပနၢ်ဟူဘၣ်န့ၣ်လီၤ. တကပၤဟီန့ၣ်ဒီး လၢပဖုဘၣ်ပကူန့ၣ် ဆိကမိၣ်ဝဲလၢတၢ်ဖီၣ်လိာ်သးစုဒီး ကညီလၢအလီၤဖးန့ၣ်ဒီး ဟဲက့ၤဂ့ၤထီၣ်, အဃိန့ၣ်န့ၣ် ကသူၣ်ထီၣ်ထံသူၣ်ထီၣ်ကီၢ်, ဒ်သိး က support အီၤ, အဝဲသ့ၣ်တၢ်ရဲၣ်တၢ်ကျဲၤအိၣ်မူနီၤ, ဖုဘီန့ၣ်က့တၢ်ရဲၣ်တၢ်ကျဲၤအိၣ်မူနီၤလီၤ. လၢကသူၣ်ထီၣ်ထံသူၣ်ထီၣ်ကီၢ်, ကဖးပိာ်မၤသကိးတၢ်, ဆံသူၣ်န့ၣ်က့တၢ်ရဲၣ်တၢ်ကျဲၤအိၣ်န့ၣ်လီၤ. အဃိဒီးပှၤတကျါအံၤန့ၣ် လၢထံၣ်လိာ်သး ပှၤခံဂၤလၢတၢ်ထံၣ်လိာ်သးလၢကကျဲၤတၢ်ဃူတၢ်ဖိး, ကသူၣ်ထီၣ်န့ၣ် တဂၤဒၣ်ဝဲအတၢ်ထံၣ်တၢ်မံမီၢ်န့ၣ်လီၤ. ဘၣ်မနုၤလဲၣ်, ယ idea ဝဲ idea လီၤ. အတပိာ်လီၤအခံနီတဘျီဘၣ်, တလဲၤဝဲဒၣ်လၢဒ်သိးပတဲတ့ၢ်လၢ National Convention လၢ တၢ်ဒုးအိၣ်ထီၣ်ဝဲဒၣ် တၢ်သိၣ်တၢ်သီ တၢ်ထံၣ်လိာ်တၢၣ်ပီၣ်တၢၣ်ပီကီး တၢ်ပာ်လီၤတၢ်သိၣ်တၢ်သီတမံၤဃီဒီး ပှၤကိးဂၤဒဲးကဟဲက့ၤအိၣ်လၢ တၢ်သိၣ်တၢ်သီအဖီလာ်, ဖုဘီကဲကျိးတၢ်သိၣ်တၢ်သီအဖီလာ်, သုးဆံသူၣ်ကဲကျိးတၢ်သိၣ်တၢ်သီအဖီလာ်, တၢ်သ့ၣ်တဖၣ်န့ၣ်ဟီန့ၣ်န့ၣ် အမၤဝဲတန့ၢ်ဘၣ်, မၤဝဲတသ့ဘၣ် ပှၤသ့ၣ်တဖၣ်အံၤ. ဆံသူၣ်ဒီး အဆံးပျဲလံဒီး ဆံသူၣ်ဝဲ အဝဲဒၣ်တၢ်ဂ့ၢ်ကီတအိၣ်ဒီးတၢ်လၢဆံသူၣ်န့ၣ်, အဃိန့ၣ်ဒီးအဝဲမ့မ့ၢ်လၢကစၢ်တၢ်ကရၢကရိဒီး တၢ်ဖံးတၢ်မၤအီၣ်ဝဲန့ၣ်ဒီး မူဝဲသ့လဲၤဝဲသ့လီၤ. အဃိန့ၣ်န့ၣ် ခဲခဲအံၤန့ၣ်န့ၣ် လၢတၢ်ဘၣ်ထွဲဘၣ်ဃးလိာ်သးဒ်န့ၣ်ဒီး ပဖုဘီန့ၣ်န့ၣ် နုာ်လီၤဝဲဒၣ်တၢ်ကရၢကရိပူၤဒီးကျဲးစၢးကိးထံၣ်အိၣ်ဖှိၣ်လိာ်ကီးန့ၣ်လီၤ. ဒီးပှၤအါဂၤစံးယၤဒီး ဘၣ်မနုၤလၢ တၢ်မ့ၢ်ထံၣ်လိာ်သးနီၤ တၢ်တကိးဝဲဒၣ် KTLA လဲၣ်, KTLA လဲၣ်. ဒီးဝဲန့ၣ် different story တၢ်ဂ့ၢ်ဃီန့ၣ် လီၤဆီတစဲးဖိကဒီး တၢ်ဂ့ၢ်လီၤဆီတစဲးဖိဒ်ဟီန့ၣ်ဒီး တၢ်ဝဲအံၤထီဘိယတဲတ့ၢ်န့ၣ်လီၤ. ပတၢ်ကသူၣ်ထီၣ်ထံသူၣ်ထီၣ်ကီၢ်န့ၣ်ဒီး ပလဲၤအီၤတဂၤတသ့ဘၣ်, ပလဲၤအီၤတဖုတသ့ဘၣ်, ပလဲၤအီၤတကရၢတသ့ဘၣ်. နာ်က့ဒီးတၢ်ထံၣ်မ့ၢ်တလီၤပလိာ်ဘၣ်ဖုလၢထံရူၢ်ကီၢ်သဲးဒ်သိးတၢ်ထံၣ်လိာ်သးနာ်က့ မ့ၢ်ဘှံးဘှးအိးထီခိၣ်တအိၣ်မဲာ်တအိၣ် လဲၤလီၤထံၣ်လိာ်သးဟဲက့ၤ ဟဲက့ၤဒီးအ့ၣ်လိာ်သးထံၣ်လိာ်သးက့ၤ ဒ်သိး KNU လဲၤလၢကီၢ်ပယီၤန့ၣ် လဲၤတဘျီဝံၤတဘျီ တဘျီဝံၤတဘျီ ဟဲက့ၤအ့ၣ်လိာ်သး ဖံးခါယၤဆဲမၤဝံၤလၢဟဲက့ၤထိအ့ၣ် သ့တဒ်န့ၣ်တဂ့ၤအဂီၢ်န့ၣ်ဒီး KTLA တနီၤနီၤန့ၣ်ဒီး အဝဲအိၣ်ပတုာ်လီၤ KTLA န့ၣ် ပျဲဆိဘၣ်ကၢဒၣ်ဝဲသ့ၣ်ကထံၣ်လိာ်သး မ့ၢ်ပှၤတနီၤထံဖိကီၢ်ဖိတနီၤနီၤတဲဝဲဒၣ်လၢတကိးထံၣ် KTLA ဘၣ်, ကိးထံၣ်အိၣ် KTLA တတူၢ်လိာ်ဘၣ်အိၣ် တတူၢ်လိာ်ဘၣ်စံးဒၣ်န့ၣ်ဒီး ဒ်သိးပတဲန့ၣ်လီၤ. တၢ်ရဲၣ်တၢ်ကျဲၤမ့ၢ်တကဆှီဘၣ် တၢ်ဖီတၢၣ်မ့ၢ်တကဆှီဒံးဘၣ် တၢ်ဖံးတၢ်မၤကဆှီဘၣ်န့ၣ်ဒီး KTLA န့ၣ် အဝဲကအိၣ်ဘၣ်စၢၤဒ်န့ၣ်လီၤ. အဃိဒီးပှၤအါဂၤထံၣ်ကမၣ် KTLA အိၣ် လၢတၢ်ဂ့ၢ်တၢ်ကျိၤဝဲအံၤ ပှၤကိးထံၣ်အီၤတလဲၤဘၣ်. နာ်က့ပအဲၣ်ဒိးတဲန့ၣ်န့ၣ် လၢတၢ်ဂ့ၢ်ဝဲအံၤန့ၣ် အဝဲသ့ၣ်ထံၣ်လိာ်သး ဒီးတၢ်ဂ့ၢ်ခဲလၢာ်ခဲဆ့ကဆှီ တၢ်ထုးဖးသးဒီးကီၢ်ပယီၤသုးပဒိၣ်မ့ၢ်ဂ့ၤ NUG မ့ၢ်ဂ့ၤ တၢ်ခဲလၢာ်ခဲဆ့ကသူၣ်ထီၣ်ထံကီၢ် တၢ်သိၣ်တၢ်သီသဲစးလၢ ဒိၣ်စိဒီးအိၣ်ဖျိဖျိဖျိဖျါဖျါ လၢအပူၤဒီးတၢ်ဃံၢ်သူမီၤကျါန့ၣ်န့ၣ် KTLA ဒီး KTLA ဒီးမ့ၢ်ပာ်ကီသးဒီးပာ်ကီ မ့ၢ်အဲၣ်ဒိးပာ်ကီသးဒီးကပာ်ကီဒၣ်ဝဲဖဲန့ၣ်ဆၢကတီၢ်ဒီး ယဆိကမိၣ်သးဒီးအတပာ်ကီသးလၢၤဘၣ်, ပာ်ကီတသ့ဘၣ်. နာ်က့မ့ၢ်လၢတၢ်အိၣ်သးဒ်အံၤန့ၣ်ဒီး ယၤဂ့ၤမတၤဂ့ၤန့ၣ်ဒီး ပ ပတဲလီၤ okay လၢထံၣ်လိာ်ဘၣ်ကၠီသုသး တၢ်ဂ့ၢ်မ့ၢ်ရှဲန့ၣ်ဒီး ထီဘိန့ၣ်ဒီး တၢ်ပာ်ဖှိၣ်သူၣ်ထီၣ်မၤသကိးတၢ် တမ့ၢ်လၢနဟဲက့ၤနုာ်လီၤ ယဟဲက့ၤနုာ်လီၤ ပကသူၣ်ထီၣ်သကိး. တၢ်ကတိၤခီန့ၣ်ဒီး တအါစုအဘျီပတဲအီၤလၢဟဲက့ၤနုာ်လီၤမၤသကိးတၢ်လၢ နဟဲက့ၤနုာ်မၤသကိး ဟဲက့ၤမၤသကိးတၢ် ဟဲက့ၤတမ့ၢ်ဘၣ် တၢ်ပအိၣ်လၢတဂၤကစၢ် ပအိၣ်လၢကီၢ်သူလ့ၤအပူၤခဲလၢာ်လီၤ. ပာ်ဖှိၣ်ဒီးသူၣ်ထီၣ်သကိး ပကတဲသကိးယါန့ၣ် မ့ၢ်ပမ့ၢ်ကနၣ်လၢအပူၤကွံာ်ဒီး ပှၤတဲဝဲဒၣ်သုးခိၣ်အဲၣ်ခွံတၢ်ဂ့ၢ်လၢသုးက့လွံၢ်န့ၣ် လၢနဂၤဟဲက့ၤ ဟဲက့ၤပာ်ဖှိၣ်ထီၣ်လိာ်သး တၢ်လီၢ်တအိၣ်ဘၣ် လၢပကဘၣ်ဟ့ၣ် ပနၢ်ဟူဘၣ်လၢသုးခိၣ်သုးနၢ် ကီၢ်ခိၣ်ကီၢ်နၢ် သုးက့ခိၣ်သုးက့နၢ် တၢ်သ့ၣ်တဖၣ်အံၤန့ၣ်ဒီး အဝဲအံၤ ပမ့ၢ်န့ၢ်ဘၣ်ခိၣ်နၢ်ကတိၤဒံးတၢ်ဒ်အမ့ၢ်ဂ့ၤဒီး တၢ်ပာ်သူၣ်ပာ်သးဒ်အမ့ၢ်ဂ့ၤဒီး ကီဒိၣ်မးလၢပကသူၣ်ထီၣ်ထံကီၢ်န့ၣ်လီၤ. အဃိဒီးမုၢ်ကၢၢ်န့ၣ်ဒီး နမ့ၢ်ကနၣ်တၢ်ကတိၤလၢဖုဘီတဲသုးခိၣ်ကျၢၢ်ဆံသူၣ်တဲတၢ်ခူသူၣ်ဒိၣ်ဒီဒူၣ် တၢ်ခူသူၣ်သ့ၣ်တဖၣ်အံၤန့ၣ်ဒီး ပပှၤကလုာ်လၢပသ့ၣ်ညါလံမး တၢ်မၤတၢ်ခူသူၣ်န့ၣ် 60 70 န့ၣ်ဒီးပနၢ်ပၢၢ်လီၤ. သုမ့ၢ်တနၢ်ပၢၢ်ဘၣ်ဒီး ဝဲဒၣ် ပနၢ်ပၢၢ်အီၤကၢသုတသ့ဘၣ်. လၢသုမ့ၢ်တနၢ်ပၢၢ်ဝဲဒၣ်ခိၣ်နၢ်မၤ ခိၣ်နၢ်တဲဒၣ်ပတၢ်ခူသူၣ်လီၤ တၢ်ရဲၣ်တၢ်ကျဲၤအိၣ်လီၤန့ၣ်ဒီး ကမျၢၢ်မ့ၢ်တနၢ်ပၢၢ်ဝဲန့ၣ် နခါန့ၣ် ယဲယနၢ်ပၢၢ်တသ့လၢၤဘၣ်ဒ်န့ၣ်. မ့မ့ၢ်လၢအဝဲသ့ၣ်တဲဝဲဒၣ်တၢ်ခူသူၣ်အိၣ်လီၤ တၢ်တခါန့ၣ် ယနၢ်ပၢၢ် ခါန့ၣ် ယနၢ်ပၢၢ်ဂ့ၤဂ့ၤဘၣ်ဘၣ်လီၤ. ဘၣ်မနုၤကၠိဆၢကတီၢ်ခဲအံၤဒီး မ့ၢ်တၢ်မၤဖျိဖျိဖျါဖျါအဆၢကတီၢ်န့ၣ်လီၤ. ဒီးတၢ်ရဲၣ်တၢ်ကျဲၤကိးမံၤဒဲးန့ၣ်ဒီး နရဲၣ်ခူသူၣ်အီၤတန့ၢ်ဘၣ်. တၢ်ဒုးန့ၢ်ထံဒုးန့ၢ်ကီၢ်တမ့ၢ်လၢပှၤလဲၤအီၣ်ဟုၣ်တၢ် တမ့ၢ်လၢပှၤလဲၤမၤခူသူၣ်ခူလံာ်တၢ်ဘၣ်. တၢ်လၢတၢ်ဒုးန့ၢ်ထံဒုးန့ၢ်ကီၢ်န့ၣ်ဒီး ဖဲတၢ်ဘၣ်တၢ်မၤဖျိဖျိဖျါဖျါ တၢ်တမၤဘံၣ်မၤဘၢအီၤဘၣ် ပအဲၣ်ဒိးတဲန့ၣ်. ဘၣ်မနုၤလဲၣ် ပအဲၣ်ဒိးတဲယါန့ၣ်လဲၣ်ဒီး တၢ်ဒုးထံဒုးကီၢ်န့ၣ်ဒီး တမ့ၢ်ထဲ ပှၤတတဲလၢတၢ်ခးန့ၢ်ထံခးန့ၢ်ကီၢ်တခါဧိၤဘၣ်. ပဘၣ်ဒုးတၢ်လၢကျဲအကပၤကပၤန့ၣ်လီၤ. တနီၤနီၤန့ၣ် အဆိကမိၣ်လၢထဲနမ့ၢ်ခးတၢ်မး နကဲပှၤတၢ်ပၢၢ်ဆၢဖိလီၤ ဒ်သိးပတဲတ့ၢ်န့ၣ်. အန့ၣ်ခိၣ်နၢ်ဒိၣ်ထီတနီၤနီၤကတိၤတၢ်ဒ်န့ၣ်. အဃိဒီးတၢ်လၢယအဲၣ်ဒိးတဲန့ၣ်ဒီး ယအဲၣ်ဒိးတဲန့ၣ်ဒီး ပကဒုးသကိးတၢ် တၢ်ဒုးဂၤနၢၤဂၤနၢၤ, ပကဒုးလၢလီၢ်ဆ့ၣ်နီၤခိၣ် ဒုးလၢကလံၤကျါ ဒုးလၢအဖၢပူၤ ဒီးခးတနီၤ, လၢပကခးတၢ်ကိးဂၤဒဲး ပကန့ၢ်ထံန့ၢ်ကီၢ်န့ၣ်တအိၣ်ဘၣ်. ပှၤခးလီၤန့ၣ်အိၣ်ဒၣ်သုးဖိလီၤ. အဃိန့ၣ်ဒီး သုမ့ၢ်လဲၤက့ၤလီၤခးပယီၤဒီး ပတခးဒံးဘၣ်, သုခးလံမး ပဆၢသၢလီၤ, သုခးလၢပဂီၢ်လီၤ. ပတဲဒီးပတဲလၢသုဂီၢ် ဒ်န့ၣ်ကမၠိ. အဃိန့ၣ်န့ၣ် ပမ့ၢ်ဘၣ်ကွၢ်က့ၤလၢ ပဖုဘီတဲဒၣ်လံ, တၢ်လီၤဖးနံၣ် 30 ဝဲအံၤဒီး မ့ၢ်ပှၤကညီဒီးပှၤဒိၣ်တုာ်ခိၣ်ပှဲၤ, ခီဖျိဖျိကၠိဖျိကီၢ်မူနီၢ်လံ. အဃိဒီးတၢ်ဝဲအံၤကြၢးလၢကဘၣ်ပတုာ်ဝဲဒၣ်န့ၣ်လီၤ. အဃိဒီးဖျါလၢပပှၤကညီမ့ၢ်အိၣ်ဃူအိၣ်ဖိးန့ၣ်ဒီး အဝဲသံအသးမုာ်လီၤ. အဝဲန့ၣ်မ့ၢ်ခိၣ်နၢ်လၢ တၢ်ပာ်ဖျါထီၣ်သး ဖျိဖျိဖျါဖျါဒီးတဲာ်တဲာ်ဖျုးဖျုး, ပနၢ်ဟူဘၣ်လီၤ အဝဲလဲၤ နာ်သက့န့ၣ်ဒီး ယၤနာ်က့ ယတၢ်ရဲၣ်တၢ်ကျဲၤအိၣ်လၢ ယကထံၣ်လိာ်ဒီးတၢၣ်ပီၣ်တၢၣ်ပီသကိးလီၤတံၢ်လီၤဆဲး, တၢ်ထံၣ်တၢ်မံမီၢ်ပကဒါလီၤဒ်လဲၣ်. မ့မ့ၢ်လၢအိၣ်ဃူအိၣ်ဖိးန့ၣ် ပအိၣ်ဃူအိၣ်ဖိးသ့မးမးလီၤ. တမ့ၢ်လၢနၤဒီးယၤပကဘၣ်အိၣ်ဃူအိၣ်ဖိး, နၤဒီးယၤပကအိၣ်သကိးလၢတၢ်သိၣ်တၢ်သီလၢအတီအတြၢ်လၢ ဘၣ်တၢ်ပာ်လီၤလၢကဲဘျုးလၢထံကီၢ်အဂီၢ် တၢ်သိၣ်တၢ်သီတဘ့ၣ်န့ၣ် အဖီလာ်ပကအိၣ်မူသကိးအီၤန့ၣ်န့ၣ်, အဝဲန့ၣ်မ့ၢ်ယတၢ်ဂ့ၢ်မိၢ်ပှၢ်လၢယအဲၣ်ဒိးထံၣ်လိာ်သးဒီး ခိၣ်နၢ်သ့ၣ်တဖၣ်န့ၣ်လီၤ. မ့မ့ၢ်ပထံၣ်လိာ်လီၤသးနၤဒီးပှၤပကအိၣ်ဃူလိာ်သးဖီၣ်လိာ်စုဒီးတၢ်တအိၣ်နီတမံၤ, တၢ်သိၣ်တၢ်သီတအိၣ်နီတမံၤ, ထံကီၢ်တၢ်ဘျၢတအိၣ်နီတမံၤ, နအ့ၣ်လိာ်နသးဒီး နအိၣ်ဂၤပူၤဂၤပူၤန့ၣ် တလီၤဆီဘၣ်တၢ်သ့ၣ်တဖၣ်န့ၣ်. အဃိန့ၣ်န့ၣ် ပအဲၣ်ဒိးတဲခဲအံၤဟီန့ၣ်ဒီး နၤယၤပဝဲကညီဖိသ့ၣ်တဖၣ် ပအိၣ်လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ, ပတၢ်ဘၣ်ထွဲလိာ်ပသး ပတၢ်ပာ်ဒ့ၣ်ပာ်ကမၣ်လိာ်သးသ့ၣ်တဖၣ်န့ၣ်ဒီး တကြၢးလၢအအိၣ်လၢၤဘၣ်. ဘၣ်မနုၤလဲၣ် ပမ့ၢ်ကွၢ်လၢဖုသီသံၣ်တဲဝဲဟီန့ၣ်ဒီး တၢ်ဆၢကတီၢ်ဝဲမ့ၢ်တၢ်ဆၢကတီၢ်လၢ ပဘၣ်အိၣ်ဃူအိၣ်ဖိးအဆၢကတီၢ်ဘၣ်လံန့ၣ်ဒီးတမ့ၢ်ဘၣ်. တၢ်ဆၢကတီၢ်ဘၣ်ဆၢက့ၤလၢ ပကဘၣ်အ့ၣ်လိာ်သး တိၢ်နါလိာ်သး တဲအါတဲဂီၢ်လိာ်သး ဆၢကတီၢ်ကဲဃဲလီၤ. ပမ့ၢ်ဘၣ်ကွၢ်လၢတၢ်စံၣ်စိၤတဲစိၤန့ၣ် ပဘၣ်ဖဲပှၤကညီလီၤမုၢ်လီၤဖးနံၣ် 10 လၢဟဲတုၤကျီၢ်ဂၤနံၣ် 10 ဝဲလီၢ်ခံနီၤ ဖဲန့ၣ်တၢ်သ့ၣ်ညါနၢ်ပၢၢ်ကဲက့ၤအိၣ်ထီၣ်က့ၤလၢ တၢ်သူၣ်ထီၣ်ထံသဘျ့ကီၢ်သဘျ့မ့ၢ်ဂ့ၤ, တၢ်သ့ၣ်ညါနၢ်ပၢၢ်သ့ၣ်တဖၣ်န့ၣ် ကလီၤဆီန့ၢ်ဒံး ပဟဲစိာ်အီၤလၢထံကျီၢ်ကီၢ်ပူၤသ့ၣ်တဖၣ်အဃိန့ၣ်ဒီး တၢ်ကတိၤသ့ၣ်တဖၣ် တၢ်နၢ်ပၢၢ်မ့ၢ်ဂ့ၤ တၢ်သူၣ်ဒူသးဒူမ့ၢ်ဂ့ၤ ကလဲၤဝဲဒၣ် another level နီၤ အဒ်အပတီၢ်လၢအဂၤတခါဒီး အဃိန့ၣ်ဒီးတၢ်ကတိၤသ့ၣ်တဖၣ်ဒီး ခိၣ်ချၢလိာ်က့ၤဘၣ်သ့ၣ် ပှၤလၢကီၢ်ပူၤကနၣ်တသ့လၢၤဘၣ်. ဒီးပှၤလၢကီၢ်ပူၤဘၣ်ကတိၤတၢ်န့ၣ် ပှၤလၢဟဲအိၣ်ဖဲအံၤဒီး နၢ်ပၢၢ်ထံရူၢ်ကီၢ်သဲးလၢ တၢ်မၤန့ၢ်ထံမၤကနၣ်တပီ ကနၣ်ယိလံ. ခီဖျိဘဲန့ၣ်ဘၣ်တၢ်ဂ့ၢ်ဂုာ် တၢ်တၢၣ်ပီၣ်တၢၣ်ပီသ့ၣ်တဖၣ် တၢ်ဖီၣ်လိာ်သးအခိၣ်အမဲာ်တန့ၢ်ဘၣ်. နတဲလၢကီၢ်ပူၤ ပှၤကီၢ်ပူၤတယာ်ဝဲတဘၣ်, တၢ်ပှၤကီၢ်ပူၤတၢ်အိၣ်လၢ အအိၣ်လၢထံကပျၢၤပူၤ နလဲၤတဲအီၤတၢ်ဒ်န့ၣ် တယာ်ဝဲတဘၣ်ဘၣ်န့ၣ် နဘၣ်သ့ၣ်ညါလီၤ. ဒီးအဝဲပိာ်အဒိန့ၣ်ပိာ်လၢတၢ်ချၢဃံ ပ free ပှၤလၢတၢ်ကိးတဲလီၤတၢ်န့ၣ် ပကနၣ်န့ၣ်ဒီး အါဘျဲလံတၢ်ကျါန့ၣ်ဒုး ခီဖျိန့ၣ်ဒီး တၢ်ဖီၣ်လိာ်သးဆၢတနၤ တၢ်တသ့မၤ ဖိးမံ ဖီမံဘၣ်လိာ်ဝဲဒၣ် မ့မ့ၢ်ကသူန့ၣ်ဒီး တၢ်တခွဲးခွါဘၣ်လိာ်ဘၣ်အဃိန့ၣ်ဒီး အမံကျါန့ၣ်အမံ, အသံသိကျါအသံသိ, အဆီဘၣ်န့ၣ်အဟီ. အဃိန့ၣ်ဒီး ပဝဲပှၤလၢအိၣ်လၢကပျၢၤပူၤမ့ၢ်ဂ့ၤ, ပှၤလၢအိၣ်လၢခိသံခိၣ်မ့ၢ်ဂ့ၤန့ၣ် ပကဘၣ်နုာ်လီၤဒီး ပကဘၣ်တဲနၢ်ပၢၢ်သကိး. အဝဲန့ၣ်န့ၣ် ခိၣ်နၢ်သ့ၣ်တဖၣ်ဒ်သိးတဲမုၢ်လီၤ, တဲခိၣ်နၢ်ပကဘၣ်ထံၣ်လိာ်သးအါန့ၣ်လီၤ. အဃိဒီး ထံၣ်လိာ်သးအါဒ်ပဝဲပှၤ, ပဝဲပှၤန့ၣ်က့ ပှၤလီၤဖးတဖုယံာ်, ပဟဲအိၣ်လၢကီၢ်ချၢန့ၣ် ပလီၤဖးဒီးကီၢ်သူလ့ၤယံာ်လီၤ. ပှၤလၢဟးအိၣ်လၢသူမှဲကျိအဝၤဘၣ်ခီဘၣ်ဒီး ပှၤလီၤဖးဒီးကီၢ်သူလ့ၤခဲလၢာ်လီၤ. အဃိဒီးအဝဲပှၤန့ၣ်က့ ပကဲပှၤလီၤမုၢ်လီၤဖးတဂၤယံာ်. အဃိန့ၣ်ဒီး အဝဲတဲဒီး ပလီၤမုၢ်လီၤဖး ပကဘၣ်ထံၣ်လိာ်သးတပီၢ်တပီၢ်အါလိာ်သး လီၤဃံၤန့ၣ်ဝံၤဆၢထၢၣ်လိာ်သး. အဃိန့ၣ်ဒီး အကဘၣ်တူၢ်လိာ်စ့ၢ်ကီး ပဝဲပှၤလီၤဖးလၢဘူးလၢထံချၢကီၢ်ချၢသ့ၣ်တဖၣ် ပတၢ်တပီၢ်တပီၢ်မ့ၢ်တၢ်ဃ့ဒီးမ့ၢ်ဂ့ၤ, တၢ်တဲသကိးမ့ၢ်ဂ့ၤ, နာ်က့ဒီး အါစုအါဘျီပှၤလၢသူၣ်ပိၢ်သးဝးလၢအဲၣ်ဒိးသူၣ်ထီၣ်ကီၢ်သူလ့ၤဒ်သိးပှၤသ့ၣ်တဖၣ်န့ၣ်ဒီး ပှၤတပီၢ် မ့ၢ်တဲဒီး ပတဲလၢပတဲပျီၣ်တဲယုၢ်တၢ်လီၤ. အဃိဒီးပှၤတပာ်လုၢ်ပာ်ပှ့ၤပှၤန့ၣ် တဘျီတခီၣ်ပတူၢ်ဘၣ်က့ၤ. နာ်သက့အီၤန့ၣ်ဒီး ပတၢ်မၤဒီးပဖီတၢၣ်လၢပပာ်လီၤန့ၣ်ဒီး အဝဲအတလီၤညွံး အတဃ့သံတလီၤစၢ်နီတဘျီဘၣ်. ပလူအထံပကတဲာ်ကတီၤဒီး ပသူဒီးကသံၣ်ကသီ လါရၢၢ်ကလာ် ဃုကျၢၤလၢ် ကျၢၤလံလၢ်လီၤ. အဃိန့ၣ်န့ၣ် ယအဲၣ်ဒိးတဲဒ်န့ၣ်လီၤ. ဘၣ်ဃးဝဲဒၣ်လၢပဖုသးပှၢ်ထံၣ်လိာ်သးဒီး တၢ်ကရၢကရိလီၤမုၢ်လီၤဖးဝဲန့ၣ်န့ၣ် မ့ၢ်ယဟ့ၣ်ဂံၢ်ဘါအီၤလၢလၢပှဲၤပှဲၤန့ၣ်လီၤ. ယဟ့ၣ်ဂံၢ်ယဘါအီၤ ယဆီၣ်ထွဲန့ၣ်လီၤ. မၤဃုာ်မ့ၢ်ပပှၤကညီခဲလၢာ်န့ၣ်လီၤ. ယတဲဒ်ပှၤအိၣ်လၢကီၢ်သူလ့ၤအပူၤခဲလၢာ်န့ၣ်ဒီးမ့ၢ်ပှၤကညီန့ၣ်လီၤ. ဘၣ်ဆၣ်ဒီးယဆိကမိၣ်သးလၢနကသူၣ်ထီၣ်ထံသူၣ်ထီၣ်ကီၢ်အဂီၢ်ဒီး နကမၤန့ၢ် resource နကမၤန့ၢ်ဝဲဒၣ် solution လၢ ပှၤလီၤဖးသ့ၣ်တဖၣ်အအိၣ်န့ၣ်ဒီး ယနာ်လၢ နကလဲၤဃုက့ၤ နကလဲၤသူၣ်ထီၣ်ထံကီၢ်ခီဖျိ နကလဲၤဃုပှၤလီၤဖးသ့ၣ်တဖၣ်န့ၣ်ဒီး ယတနာ်လၢအတမ့ၢ်ဘၣ်ယၤန့ၣ်. ယနာ်သပှၢ်တၢၢ်လၢကဘၣ်ဒုးအိၣ်ထီၣ်တၢ်မိၢ်လံၤမိၢ်ပှၢ်လၢကဘၣ်ဖျိဘၣ်ဖျါဝဲလၢ ပှၤကိးနီၢ်ဂၤဒဲးဟဲက့ၤအိၣ်ဝဲအပူၤသ့. အဝဲန့ၣ်ပကဘၣ်မၤဖျါထီၣ်တၢ်ဝဲန့ၣ် ယဲန့ၣ်ယတၢ်ထံၣ်န့ၣ် ယဲန့ၣ်ယဂဲၤလိာ်ဒီး ယဲန့ၣ်ယထံၣ်ယဲန့ၣ်ဒီး ယဂဲၤလိာ်ယဲန့ၣ်. မ့ၢ်လၢပကလဲၤလီၤလၢပှၤလီၤဖးအိၣ်ပှၤမၤလၢ ပကတဲအိၣ်ဃူအိၣ်ဖိးက့ၤ အိၣ်ဃူအိၣ်ဖိးသ့မ့ၢ်န့ၣ် အီၣ်သကိးမ့ၢ်အီသကိးမ့ၢ်လဲၤသကိး နံၤကဝဲၤပျီၢ်ကဒီသကိး ဒီးတုၤလၢဟဲက့ၤတုၤဘျီန့ၣ်ဒီး မ့ၢ်မၤဒီးလီၤတဂၤကစၢ်တၢ်ဖံးတၢ်မၤလဲၤ ဒီးတဂၤကစၢ်တၢ်ဖံးတၢ်လဲၤလီၤ. အဝဲန့ၣ်န့ၣ် ခီဖျိန့ၣ်ဒီး ကရၢၢ်မ့ၢ်ဂ့ၤ, ချီၣ်လၢပှၤကဒါလီၤ လီၤဆ့ၣ်နီၤ ပှၤကဆီလီၤလၢပှၤကဲဆ့ၣ်နီၤမ့ၢ်ဂ့ၤန့ၣ် တအိၣ်ဘၣ်. အဃိန့ၣ်ဒီး ပတၢ်ထံၣ်လိာ်သးလၢပလီၤမုၢ်လီၤဖးသ့ၣ်တဖၣ်န့ၣ် ပတအဲၣ်ဒိးမၤလၢာ်ဂီၤတၢ်ဆၢကတီၢ်အါဘၣ်. ထံၣ်လိာ်သးဒီးပဆီၣ်ထွဲဟ့ၣ်ဂံၢ်ဘါလၢလၢပှဲၤပှဲၤလီၤ. နာ်သက့န့ၣ်ဒီး ကဘၣ်မ့ၢ်ဝဲဒၣ်ခၢၣ်စးလၢကဘၣ်ထံၣ်လိာ်သးဒီးတၢၣ်ပီၣ်တၢၣ်ပီၣ် ပတၢ်လၢပကဘၣ်ဒါလီၤသးလၢ တၢ်ထံၣ်လိာ်သးဝဲန့ၣ်န့ၣ် ပှၤလၢခံဖုလၢာ်ကအိၣ်ဘှံးဝဲဒၣ်လၢလီၤဆ့ၣ်နီၤ ကအိၣ်ဒီးလီၤဆ့ၣ်နီၤ လီၤမံလီၤဒါကမံအိၣ်ဘှံးအိၣ်သါအဂီၢ်န့ၣ်ဒီး ပှၤကတဲာ်ကတီၤတၢ်ကဘၣ်အိၣ် ဒီးယကွၢ်ဂ့ၤဒီး ပှၤလၢကတဲာ်ကတီၤတၢ်ဝဲန့ၣ်ဒီး ပှၤလၢကီၢ်ပူၤကီၢ်ချၢသ့ၣ်တဖၣ်ဘၣ်မၤသကိးတၢ်ဒီးအဒိၣ်အါ, ဒီးယကွၢ်တၢ်ခွဲးတၢ်ယာ်ဂ့ၤဒိၣ်မးလၢပှၤကညီဖိ ပှၤကူၣ်ဘၣ်ကူၣ်သ့သူၣ်ဘီၣ်သးစၢ်မိၢ်ပၢ်သရၣ်သမါလၢအိၣ်လၢထံချၢကီၢ်ချၢသ့ၣ်တဖၣ်မ့ၢ်တၢ်ခွဲးတၢ်ယာ်ဂ့ၤဒိၣ်မးလၢ ပှၤလၢကီၢ်ပူၤသ့ၣ်တဖၣ်ကြၢးဟ့ၣ်အီၤ တၢ်စိတၢ်ကမီၤမ့ၢ်ဂ့ၤ, တၢ်ခွဲးတၢ်ယာ်မ့ၢ်ဂ့ၤ, လၢကမၤတၢ်န့ၣ်လီၤ. အဃိန့ၣ်ဒီး မ့မ့ၢ်လၢအဝဲသ့ၣ်အိၣ်ဖဲန့ၣ်တဖၣ်ဒီး ယတၢ်ဆိကမိၣ်မ့ၢ်န့ၣ် အဝဲသ့ၣ်ဒီး မၤဃဲၤလီၤဃဲၤလီၤ ဘံဒီးဘံဒီးဃဲၤလီၤဖဲန့ၣ်ဒီး ပတၢ်ဆၢကတီၢ်ကလဲၤကလဲၤကလဲၤဒီး ကတၢၢ်တသ့ဘၣ်. အဃိန့ၣ်န့ၣ် ပသးအိၣ် အဲၣ်ဒိးတဲလၢဟါဒီးကတီၢ်ဒီးနၣ်ရံၣ်ဝဲအံၤန့ၣ်န့ၣ် မ့ၢ်ဒၣ်ဒ်သိးပ ဖုလၢလဲၤထံၣ်လိာ်သး ကရၢလီၤမုၢ်လီၤဖးသ့ၣ်တဖၣ်အံၤ လၢယၤတဂၤ မ့ၢ်ဒၣ်ယအဲၣ်ဒိးပာ်ဖျါဒီး ယတၢ်ဆီၣ်ထွဲအီၤလၢလၢပှဲၤပှဲၤန့ၣ်လီၤ. အဝဲဒၣ်မ့ၢ်တၢ်လၢအဂ့ၤန့ၣ်လီၤ. နာ်သက့န့ၣ်ဒီး ပှၤတဂၤလၢအဒိၣ်တုာ်ခိၣ်ပှဲၤဒ်သိးတဲဝဲမ့ၢ်ကၢၢ်န့ၣ်န့ၣ် ပှၤတဂၤလၢအလဲၤအိၣ်လၢပယီၤအကျါနံၣ် 30 န့ၣ်ဒီး နလဲၤလိာ်ကွဲဒီးတန့ၢ်ဘၣ်. ဒီးယတၢ်မိၣ်တတဲတၢ်ဂ့ၢ်အါဘၣ်. အိၣ်ဒၣ်လၢအကဂဲၤလိာ်ကွဲဒီးနၤလီၤ. နဟဲလၢအအိၣ်န့ၣ်ဒီး နအိၣ်လၢအတကွီၢ်ပူၤလီၤ. အဝဲတဟဲက့ၤလၢနအိၣ်ဘၣ်, တဟဲဟးလၢနအိၣ်ဘၣ်ဒီး နတဆီလီၤတၢ်တကွီၢ်နီတမံၤဘၣ်န့ၣ်ဒီး ပှၤတကျါအံၤန့ၣ် နမ့ၢ်လဲၤလၢအအိၣ်ခံဘျီသၢဘျီန့ၣ်ဒီး ဘၣ်မနုၤလဲၣ် အဝဲတပျၢ်လိာ်သး စုဒီးဒုၣ်ဒါတလၢာ်ဒံးဘၣ် တအိၣ်ဒံးဘၣ်. အဃိဒီးနမ့ၢ်လဲၤဘၣ်ဖုလၢအအိၣ် နမ့ၢ်လဲၤအါဘျီန့ၣ် နကဘျါန့ၣ်လီၤ. ဟီၣ်ခိၣ်လၢနယီၢ်န့ၣ်ဒီး အဝဲသ့ၣ်အိၣ်ဒီးတၢ်မနုၤလဲၣ် လီၤပျံၤဒိၣ်မး, ပဂဲၤဝဲဒၣ်တၢ်လၢကီၢ်ပယီၤအတၢ်ဂဲၤထံရူၢ်ကီၢ်သဲးဘၣ်အၢဘၣ်သီလီၤပျံၤလီၤဖုးဒိၣ်မး အဃိန့ၣ်ဒီး ပဖုသးပှၢ်ဖုဘၣ်ပကူနာ်က့ဘၣ်ပလီၢ်သး နယီၢ်လီၤပှၤဟီၣ်ခိၣ်န့ၣ်ဒီး နလီၤဘျၢသ့ဂ့ၤ, လၢတၢ်ထံၣ်တၢ်ဆိကမိၣ်, ပှၤကျါန့ၣ်ဒီးမၤဒီး နကွၢ်လီၤဆ့ၣ်နီၤဘီဘီန့ၣ် သုထံၣ်လီၤမ့ၢ်ယၤ, အဝဲန့ၣ်န့ၣ် နလဲၤဆ့ၣ်နီၤလိၤတလိၤ အရဲၣ်ထုနၤသ့ဂ့ၤဝံၤလီၤ, အဘၣ်ခါဒုး တဲလိာ်ကွဲတဲအရှ့ၣ်ထီၣ်လီၤဝဲဟးမကၢ်, အဃိန့ၣ်ဒီး ပနၢ်ဟူဘၣ်လၢကီၢ်ပယီၤတဘျီဘျီ အဝဲမ့ၢ်မၤတၢ်အိၣ်ဖှိၣ်န့ၣ်ဒီး ဆီလီၤပာ်တချုးလၢအကျိတၢ်အိၣ်ဖှိၣ်ဒီး ကိးထံၣ်ခဲန့ၣ်ဒီး မၤဝဲဒၣ်တၢ်အူတၢ်လိၣ်တၢ်လူတၢ်သမူ, ဒ်သိးပှၤမ့ၢ်ဟဲယီၢ်လီၤဘၣ်ဖဲအံၤန့ၣ်ဒီး ပှၤမ့ၢ် ပှၤကသါဘၣ်တထံၣ်န့ၣ် ပတူၢ်ဘၣ်ယါန့ၣ်အိၣ်, ပမၤဝဲအိၣ်, ပယီၤမၤဝဲအိၣ်န့ၣ် ပမၤပန့ၢ်ဘၣ်လၢပယီၤအိၣ်လီၤ. ပယီၤလၢ ပယီၤလၢအစံၣ်ဖျိထီၣ်ဝံၤ ဟဲအိၣ်ဘၣ်ဖဲအမၤတၢ်လၢကီၢ်ပယီၤပဒိၣ်ရူန့ၣ် အမၤဘၣ်တၢ်ရဲၣ်တၢ်ကျဲၤဝဲန့ၣ် ကဲဝဲဒၣ် တၢ်အူတၢ်သမူအကစၢ်, အဝဲဟဲအိၣ်ဘၣ်ဒီးပှၤဖဲအံၤ မၤတၢ်မၤဝဲန့ၣ်, နကလုာ်ဒူၣ်ဖိသ့ၣ်တဖၣ် လဲၤယီၢ်လီၤဒုးဘျးလီၤတဲတၢ်သ့ၣ်တဖၣ်န့ၣ် လဲၤယီၢ်လီၤဒုး နအီလီၤနခးတချုး အဝဲတဲယၤဒီးနဘၣ်သးကျၢၤလီၤ ကနၣ်မုာ်ကိးထံလီၤ. အဃိန့ၣ်န့ၣ် ပအဲၣ်ဒိးလၢဟ့ၣ်ပလီၢ်ခိၣ်နၢ်, အဃိန့ၣ်ဒီး တမ့ၢ်လၢယအဲၣ်ဒိးတဲပှၤကညီဒီးပှၤထံၣ်လိာ်သးလံ, အဲၣ်ဒိးပှၤကအိၣ်ဃူအိၣ်ဖိး ပှၤလဲၤထံၣ်လိာ်သးဒီးတဲအါတၢ်, သုတမ့ၢ်ဒ်န့ၣ်တဂ့ၤအဂီၢ် ပတၢ်လၢယတဲတၢ်အံၤဟီန့ၣ်ဒီး တၢ်သ့အိၣ်ကတဲာ်ကတီၤသး ဒ်သိးတၢ်ထံၣ်လိာ်သးဝဲအံၤန့ၣ် ကဟဲစိာ်တၢ်ဘျုးတၢ်ဖှိၣ်နီၢ်နီၢ်, လၢတၢ်ထံၣ်လိာ်သးလၢတဟဲစိာ်တၢ်ဘျုးတၢ်ဖှိၣ်န့ၣ်အိၣ်, ဒ်သိးပှၤကညီဖိလဲၤလၢပယီၤန့ၣ် တဟဲစိာ်တၢ်ဘျုးတၢ်ဖှိၣ်နီတဘျီဘၣ်, အန့ၣ်ပှၤကိးလၢ တၢ်လဲၤထံၣ်လိာ်သးလၢတစိာ်တၢ် တဟဲဒုးအိၣ်ထီၣ်တၢ်ဘျုးတၢ်ဖှိၣ်, ဒ်န့ၣ်အသိးဒီး လၢပပှၤကညီအကျါကဒဲကဒဲတၢ်လီၤမုၢ်လီၤဖးနာ်က့ဒီး ပတၢ်ထံၣ်လိာ်သးန့ၣ်ကမၤဝဲဒုးအိၣ်ထီၣ်တၢ်ဘျုးတၢ်ဖှိၣ် ပဘၣ်ကတဲာ်ကတီၤတၢ်ဘျုးတၢ်ဖှိၣ်လၢ ပှၤလၢအလီၤမုၢ်လီၤဖးကအိၣ်ဝဲလၢအပူၤ, ပမ့ၢ်တဲတၢ်ကတိၤညီဖိန့ၣ်, အဃိန့ၣ်ဒီး တမ့ၢ်လၢဒ်သိးပှၤသုတတဲယၤလၢ နမ့ၢ်လၢပှၤအိၣ်ဃူအိၣ်ဖိး ပှၤအိၣ်ဃူအိၣ်ဖိးလီၤ ပှၤလဲၤထံၣ်လီၤန့ၣ် ပဲာ်ဖးနီၤဖးတဲဒီး နကမၤဒ်လဲၣ် တမ့ၢ်ဒ်န့ၣ်ဘၣ်. ယတၢ်ကတိၤလၢသုမ့ၢ်ကနၣ်အီၤထံထံဆးဆးန့ၣ်ဒီး တမ့ၢ်တၢ်ကတိၤဒ်န့ၣ်အဂီၢ်ဘၣ်. အဝဲန့ၣ်မ့ၢ်တၢ်လၢယအဲၣ်ဒိးတဲလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. အဃိန့ၣ်ဒီး လၢခံန့ၣ်ဒီး ပအဲၣ်ဒိးတဲဒ်န့ၣ်လီၤ. ပသးအိၣ် ဟ့ၣ်ထီၣ်ပတၢ်ထံၣ်ဒ် ယတဲအီၤထဲန့ၣ် မ့မ့ၢ်ကီးလၢ ပှၤသးပှၢ်တဲဝဲဒၣ်လၢ မ့ၢ်ကီးဘိမ့ၢ်ဆ့ပတၢ်ရဲၣ်တၢ်ကျဲၤအိၣ်, ဖုဘီတၢ်ရဲၣ်တၢ်ကျဲၤအိၣ်, တခါန့ၣ်ဒုဒီးအဝဲ သု comment လီၤက့ၤဖဲအံၤ, အတၢ်လဲၤကတုၤဖဲလဲၣ်, လဲၤကဖျိဒ်လဲၣ်, ယဲယတၢ်ထံၣ်အီၤန့ၣ်န့ၣ် ပကဘၣ်ဒုးအိၣ်ထီၣ် တၢ်လၢအအိၣ်ဖျိဖျိဖျိဖျါဖျါလၢပှၤလၢအလီၤမုၢ်လီၤဖး ဟဲက့ၤဆ့ၣ်နီၤဝဲကဘူၣ် ဟဲက့ၤယီၢ်ဝဲကဘူၣ် ဟဲက့ၤအိၣ်ဝဲကဘူၣ်, တၢ်ထံၣ်လိာ်သးဒ်သ့ၣ်တဖၣ်န့ၣ်ဒီး ထံၣ်လိာ်သးဝံၤန့ၣ်ဒီး အိၣ်တဘူၣ် ဟဲက့ၤအီၣ်တဘူၣ်, တၢ်ပျံၤတၢ်ဖုးန့ၣ်အိၣ်လီၤ. ဘၣ်မနုၤ တၢ်လီၢ်လၢတၢ်ကဒါလီၤလၢပှၤကယီၢ်ဝဲ ပှၤကပိာ်ဝဲန့ၣ်တအိၣ်ဘၣ်. အဃိန့ၣ်ဒီး နာ်က့အီၤဒ်မ့ၢ်ဒၣ်တၢ်ခီၣ်ထံးခီၣ်ဘိ, ကဘၣ်လဲၤဒံးဆူညါ ကဘၣ်မၤဒံးဆူညါ, အါမးဒံး, နာ်က့ဒီး ပသုတမၤလၢာ်ပတၢ်ဆၢကတီၢ်လၢပပှၤကညီကဒဲကဒဲဒီး ဘၣ်လဲၤထံၣ်လိာ်သးဝံၤဒီး လၢနပှၤလၢပှၤဂၤပှၤရဲၣ်ပှၤကျဲၤ ပှၤအီၣ်ရုၢ်ရုၢ်လဲၤရုၢ်ရုၢ်လံ သုတမ့ၢ်ဒ်န့ၣ်တဂ့ၤအဂီၢ်န့ၣ် လၢယတၢ်ကတိၤန့ၣ်ပာ်ဃုာ်စ့ၢ်ကီးဝဲဒၣ်. အဃိန့ၣ်ဒီး တဟါညါအံၤ တနၤညါအံၤ ယကတဲဒၣ်ထဲန့ၣ်လီၤ. သးအိၣ်ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါလၢဟဲနုာ်လီၤကွၢ်ဘၣ်, ဟဲနုာ်လီၤ comment, ဟဲနုာ်လီၤ share ဘၣ် subscribe ဘၣ်သ့ၣ်တဖၣ်, ယသးအိၣ်စံးဘျုးဘၣ်သုဝဲဒိၣ်နီၢ်မးန့ၣ်လီၤ. ပှၤလၢ အကွၢ်ယံၤတၢ်ဂီၤမူဒီးတ share ဘၣ်ဒ်အမ့ၢ်ဂ့ၤ တ subscribe ဘၣ်ဒ်သ့ၣ်တဖၣ်မ့ၢ်ဂ့ၤ, ဝံသးစူၤ ယကွဲမုာ်ဒီးယတူၢ်လိာ်မုာ်သု လၢသုက share ဘၣ် subscribe ဘၣ် like ဘၣ် comment ဘၣ် အဒိကတၢၢ်န့ၣ် comment ဘၣ်စ့ၢ်ကီး. န့ၣ်မ့ၢ်တၢ်လၢယအဲၣ်ဒိးတဲ, ယအဲၣ်ဒိးကွဲမုာ်ဒီးယအဲၣ်ဒိးဆၢဂ့ၤဆၢဝါ, ဒီးမ့ၢ်ယတၢ်မုၢ်လၢ် တကတီၢ်ဃီစ့ၢ်ကီးန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့ နီၢ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.